ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ခဲလၢာ် တနံၤညါန့ၣ် ယကတဲပၠးသုတၢ်ကစီၣ်ဖိတယုၢ်မ့ၢ်နီၤ. တၢ်ကစီၣ်တခါအံၤဘၣ်ဃးလၢသုးက့သၢတကပၤမ့ၢ်နီၤ. သုးက့သၢတကပၤန့ၣ် ပထံၣ်ဝဲဒၣ်လၢပယီၤသုးကဟ့ၣ်လီၤသးသၢဂၤမ့ၢ်နီၤ. ဒီးပယီၤသုးတခါဒုန့ၣ် အိၣ်ဝဲဒၣ်လၢ ခမရ 584 နီၤ, အိၣ်ဝဲဒၣ်လၢ ခမီကၠံ အတၢ်လီၢ်တကပၤန့ၣ်လီၤ. ဒီးတၢ်ကစီၣ်နီၤ လၢအဝဲဒၣ်ပကတဲဒုးသ့ၣ်ညါသုန့ၣ်နီၤ ပကဖးပၠးသုဘၣ်ဃးလၢပယီၤသုးလၢအကဟ့ၣ်လီၤသးသၢဂၤအမံၤသ့ၣ်တဖၣ်မ့ၢ်နီၤ. ဒီးအမံၤအီၤဒုတဲတဂၤန့ၣ်မ့ၢ်ဝဲဒၣ် မူသီၣ်မ့ၢ်နီၤ. ဒီးအသးနံၣ်အိၣ်ဝဲဒၣ် 20 နံၣ်, ဟဲက့ၤလီၤဝဲဒၣ်ဖဲ 17 သီ 2 လါ 2025, ဒီးဟဲက့ၤတၢ်ဆၢကတီၢ်န့ၣ်ဘၣ်ဖဲဂီၤခီ 9 နၣ်ရံၣ် ဒီးက့ၤကၠီဝဲဒၣ်ကျိန့ၣ် MA တခိၣ်, ကျိချံအဖျၢၣ် 300, ဒီးကျိဆၣ်ဒၢလွံၢ်ဖျၢၣ်, ဒီးကျိနီၣ်ဂံၢ်အီၤန့ၣ် မ့ၢ်ဝဲဒၣ် 23 47 3, ဒီးသုးနီၣ်ဂံၢ်အီၤန့ၣ် ခမရ 584, ဒီးစုကွံာ်တဖျၢၣ်, ဒီးအကူးပနၢ်ဘၣ်အီၤဒုန့ၣ်မ့ၢ်ဝဲဒၣ် ပစ 12539 န့ၣ်လီၤ. ဒီးဂၤတဂၤအီၤဒုန့ၣ်မ့ၢ်ဝဲဒၣ်မ့ၢ်နီၤ မ့ကိၣ် ဝ့မ့ကိၣ်နီၤ, ဒီးအသးနံၣ်အိၣ်ဝဲဒၣ် 24 နံၣ်, ဒီးဟဲက့ၤလီၤဝဲဒၣ်ဖဲတနံၤညါအံၤ 17 သီ, ဒီးဖဲတၢ်ဆၢကတီၢ်ဂီၤခီ 7 နၣ်ရံၣ် ဟဲက့ၤဝဲဒ်သိးသိး, ဒီးဖဲမုၢ်ကယတဲမုၢ်ကတဂၤန့ၣ်, ဒီးဟဲကျိအီၤဒုန့ၣ် က့ၤကၠီဝဲဒၣ် MA3 တခိၣ်, ဒီးကျိချံန့ၣ် 226 ဖျၢၣ်, ဒီးကျိဆၣ်ဒၢသၢဘ့ၣ်, ဒီးကျိနီၣ်ဂံၢ်န့ၣ် မ့ၢ်ဝဲဒၣ် 24 55 ဝး, ဒီးမ့ၢ်ဝဲဒၣ် ခမရ 584, ဒီးအသုးနီၣ်ဂံၢ်အီၤန့ၣ်မ့ၢ်ဝဲဒၣ် ပစ 2539 မ့ၢ်နီၤ. ဒီးအလီၢ်ခံကတၢၢ်တဂၤန့ၣ်မ့ၢ်ဝဲဒၣ်နီၤ မၠၣ်မ့ဒူနီၤ, ဒီးအသးနံၣ်အိၣ်ဝဲဒၣ် 21 နံၣ်, ဒီးဟဲက့ၤဝဲဒၣ် 17 သီ, ဒီးပှၤသၢဂၤဟဲက့ၤလီၤ ဟဲက့ၤဖီၣ်သးခံန့ၣ်မ့ၢ် ကယနၢ်ပၢၢ်အသိးန့ၣ်, ဒီးက့ၤတၢ်ဆၢကတီၢ်န့ၣ် ဖဲ 7 နၣ်ရံၣ်ဆၢကတီၢ် ဒီးက့ၤကၠီဝဲဒၣ်ကျိအီၤဒုန့ၣ် MA3 တခိၣ်, ကျိချံ 250 ဖျၢၣ်, ကျိဆၣ်ဒၢလွံၢ်ဘ့ၣ်, ကျိနီၣ်ဂံၢ်အီၤဒုန့ၣ် မ့ၢ်ဝဲဒၣ် 2456, ဒီး ခမရအီၤဒုန့ၣ် 584 နီၤ, သုးထံးဒ်သိးသိးလီၤမ့ၢ်နီၤ. ဒီးမ့ၢ်လၢသုးနီၣ်ဂံၢ်အီၤဒုန့ၣ် ပစ 13 ဝး 953 မ့ၢ်နီၤ. အဝဲဒၣ်ပသ့ၣ်ညါဘၣ်လၢပယီၤသုးသၢဂၤက့ၤကၠီဝဲဒၣ်ကျိသၢခိၣ်နီၤ, ပှၤဃိဒီး magazine ဒီးကျိ ဆူမ့ၣ်ပိၢ်တဖျၢၣ်အဂ့ၢ်ပသ့ၣ်ညါဘၣ်န့ၣ်လီၤ. ဒီးဒ်သိးယနၢ်ပၢၢ်အသိးန့ၣ် ပယီၤသုးသ့ၣ်တဖၣ်ဒုန့ၣ် အဝဲသ့ၣ်န့ၣ် ဘၣ်တၢ်ထၢဆူၣ်အီၤသုးမ့ၢ်နီၤ, ဒီးတၢ်တသ့တၢ်ဘၣ်အဃိဘၣ်ကဲသုးဒီး ဝံၤဘျီဒီးအဝဲသ့ၣ်သ့ၣ်တဖၣ် ဟဲက့ၤလီၤဒီး အဝဲဒၣ်ကဲသုးတမုာ်လၢၤဘၣ်အဃိန့ၣ်ဘၣ်က့ၤ အဝဲဒၣ် ကဲဝဲဒၣ် ဟဲက့ၤဟ့ၣ်လီၤသးမ့ၢ်နီၤ, ဟဲက့ၤဟ့ၣ်လီၤသးဒီးဒိးန့ၢ်ဝဲဒၣ်တၢ်လၤတၢ်ကပီၤ လၢကျိၣ်စ့သ့ၣ်တဖၣ်နီၤ, တၢ်ဟ့ၣ်ဝဲသ့ၣ်ကျိၣ်စ့သ့ၣ်တဖၣ်လၢ တနံၤညါအဂ့ၢ်န့ၣ် လၢတၢ်ကစီၣ်တၢ်ပာ်ဖျါအပူၤန့ၣ် ပာ်ဖျါဃာ်ဝဲဒၣ်ဒ်မ့ၢ်နီၤ. ဒီးယကဒုးကနၣ်သုဘၣ်ဃးလၢသုးခိၣ်ပဒိၣ်တဂၤလၢအိၣ်လၢတၢ်မဲာ်ညါနီၤ, အမံၤဝဲဒၣ်လၢဝါမုၣ် လၢအတဲပၠးဝဲဒၣ်ဘၣ်ဃးလၢပယီၤသုး အတၢ်ဟဲက့ၤလီၤတဘျီညါအံၤ တၢ်ကီတၢ်ခဲအိၣ်ဒ်လဲၣ်အဂ့ၢ်န့ၣ်လီၤ. ကဲပကိးဒိကနၣ်ဘၣ်တက့ၢ်. သုးလၢအဟ့ၣ်လီၤသးတနံၤညါသၢဂၤန့ၣ် တသ့တဘၣ်ဒီးဘၣ်နုာ်လီၤကဲဒၣ် အဝဲဒုၣ်ဒါသုး လၢတၢ်ဖီၣ်ဆူၣ်အီၤ တၢ်မၢဆူၣ်အီၤမ့ၢ်နီၤ. ဒီးမ့ၢ်တကဲသုးဘၣ်န့ၣ် အကဘၣ်ဟဲဒၣ်စ့အီၣ်လီၢ်, ဒီး ကိးဝဲတဘၣ်ဒီးဘၣ်နုာ်လီၤကဲဝဲသုး, ဒီးပှၤဒ်သ့ၣ်တဖၣ်န့ၣ် အါတက့ၢ်လၢအိၣ်လၢတၢ်လီၢ်အယံၤ, ဟဲလီၤတၢ်လီၢ်ဖဲန့ၣ် တသ့ၣ်ညါဝဲဒၣ် တၢ်လီၢ်မံၤသၣ်နီတဂၤဘၣ်. ပဒုၣ်ဒါလၢဟဲအိၣ်တၢ်လီၢ်ဝဲန့ၣ် ကိးဝဲမံၤတဘၣ်ဘၣ်နီၤ. အဃိသတးန့ၣ် လၢတၢ်တသးဆူၣ်တၢ်မၤဝဲအဖီခိၣ်ဒီးတၢ်ဖီၣ်ဆူၣ်အဖီခိၣ်န့ၣ် ဘၣ်နုာ်လီၤကဲသုးဒီး တၢ်ခွဲးတၢ်ယာ်အိၣ်လၢ အဝဲကဘၣ်ဟး လၢဟံးန့ၢ် တၢ်ဘံၣ်တၢ်ဘၢဒ်န့ၣ်အဖီခိၣ်ဒီး အဝဲဃ့ၢ်ကပၤကွံာ်အသးလီၤမ့ၢ်နီၤ. ပကွၢ်က့ၤပှၤသၢဂၤယၤတၢ်အိၣ်သးန့ၣ်, ဒီးဖဲန့ၣ်န့ၣ် အဝဲလၢတၢ်အီၣ်တၢ်အီနၤန့ၣ်န့ၣ် အဂီၢ်န့ၣ်တဘၣ်ဂီၢ်လၢၤဘၣ် လၢအအိၣ်ဝဲဒၣ်တၢ်လီၢ်ဝဲန့ၣ်န့ၣ်, တၢ်အီၣ်တၢ်အီန့ၣ်န့ၣ် တဘၣ်လီၤဖီၣ်မံဘၣ်. ဒ်န့ၣ်အသိးတၢ်အိၣ်ဆူၣ်အိၣ်ချ့စ့ၢ်ကီးနၤန့ၣ် လၢအဝဲသ့ၣ်အဂီၢ် တၢ်အုၣ်ကီၤသးတအိၣ်တၢ်နီတမံၤလၢၤဘၣ်. ကွၢ်လၢခီၣ်ကျဲတပၤန့ၣ် အပှၤလၢကဟဲလူၤထီၣ်နၤန့ၣ် တမ့ၢ်တၢ်ညီဘၣ်မ့ၢ်နီၤ. လၢက့ၤလၢပပှၤန့ၣ် အိၣ်တရံးဃာ်အီၤ တၢ်လီၢ်ကိးတီၤဒဲးအဃိသတး လၢအဝဲသ့ၣ်အဂီၢ်ဒီး ဘၣ်ဃးလၢခီၣ်ကျဲတၢ်ကဟဲလူၤထီၣ် တၢ်ကဟဲဆှၢန့ၢ်တၢ်ပီးတၢ်လီသ့ၣ်တဖၣ်ဒီး အဝဲ တမ့ၢ်တၢ်ညီလၢအဝဲသ့ၣ်အဂီၢ်လၢၤဘၣ်ခဲန့ၣ်. ဒီးကဲသုနၢ်ဟူအသုးလီၤမ့ၢ်နီၤ, ပယီၤသုးသ့ၣ်တဖၣ်အံၤန့ၣ် တၢ်ထၢန့ၢ်အဝဲသ့ၣ်သုးနီၤ, တၢ်ခွဲးတၢ်ယာ်အိၣ်ဝဲဒၣ်လၢအဝဲသ့ၣ်ဘၣ်မၤဝဲဒၣ် ဘံၣ်ဘၢဆၢကတီၢ်န့ၣ် အဝဲသ့ၣ်ဃ့ၢ်ဟးထီၣ်ကွံာ်ဝဲဒၣ်လၢ အဝဲဒၣ်တနံၤညါအံၤန့ၣ်လီၤ. ဒီးအဝဲဒၣ်ကဲသိးပသ့ၣ်ညါသုးနီၤ, ထံဖိကီၢ်ဖိကမျၢၢ်သ့ၣ်တဖၣ်လၢသုးက့သၢတကပၤဒီးသံကိးနံၤဒဲးလီၤနီၤ, ခီဖျိလၢပယီၤသုးအခးဒီးကျိဖးဒိၣ်မ့ၢ်ဂ့ၤ, မၤပိၢ်ဖးထီၣ်တၢ်မ့ၢ်ဂ့ၤနီၤ, ဟဲတဲလီၤ drone မ့ၢ်ဂ့ၤနီၤ, တၢ်သံတၢ်ပှၢ်ဝဲဒၣ်ထီဘိလီၤ. လၢသုးက့လွံၢ်တကပၤစ့ၢ်ကီးတနံၤညါန့ၣ် ဒုၣ်ဒါကဘီယူၤဟဲတဲလီၤတၢ်ဒီး ဖဲန့ၣ်န့ၣ် ပသ့ၣ်ညါဝဲဒၣ်လၢဟံၣ်သ့ၣ်တဖၣ်အုၣ်အီၣ်ဝဲဒၣ် ဒီဒူၣ်ဒီထၢန့ၣ်လီၤ. အဃိန့ၣ်နီၤ အဝဲဒၣ်ပကသ့ၣ်နီၣ်ဝဲဒၣ် ကမျၢၢ်ထံဖိကီၢ်ဖိ သုးမုၢ်သံၣ်ဘိ သုးမုၢ်သံၣ်ဖိသ့ၣ်တဖၣ်နီၤ ကပူၤဖျဲးဒီးဒုၣ်ဒါတၢ်အၢတၢ်သီ တၢ်မၤသံမၤဂီၢ်နီၤ, ဖဲလၢတၢ်ဟံးန့ၢ်တၢ်လီၢ်တဘျီဂ့ၤတဘျီဂ့ၤန့ၣ် ကန့ၢ်ဝဲဒၣ် တၢ်လီၢ်တၢ်ကျဲ ကိးဆၢကိးကတီၢ်ဒဲး ကိးဘျီဒဲးန့ၣ် သ့ၣ်နီၣ်ဘၣ်အဝဲသ့ၣ်လၢတၢ်ထုကဖၣ်နီၤ. မ်ပကမၤန့ၢ်အီၤကဲပဒုၣ်ပဒါကိးဂၤဒဲးန့ၣ်တက့ၢ်နီၤ. တၢ်ဘျုးဖးဒိၣ်.